ဟါလၢအဂ့ၤ ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ကၠီနီပုၢ်ဝဲၢ် ဒိးစံးဘျုးသုခဲလၢာ်နီၤ. တဟါညါအံၤ တချုးဒံးလၢကလဲၤတၢ်ဖံးတၢ်မၤဒံးဘၣ်ဒီး ဟဲပာ်လီၤဆိပာ်စၢၤ တၢ်ဂ့ၢ်တၢ်ကျိၤတၢ်ကစီၣ်ကအိၣ်ဝဲတစဲးဖိနီၤ. ဆၢကတီၢ်ခဲအံၤဒုး ပှၤတနီၤနီၤဒုးကမ့ၢ်ဝဲဒၣ်လၢ ကတီၤသးလၢကလဲၤတၢ်ဖံးတၢ်မၤ, တနီၤနီၤဒုး လဲၤတၢ်ဖံးတၢ်မၤလၢဂီၤကတီၢ်တဖၣ်ဒီးကဟးက့ၤလံ. ဒီးမ့မ့ၢ်လၢကီၢ်မုၢ်ထီၣ်တကပၤဒုး ကဘၣ်မ့ၢ်ဝဲဒၣ်လၢပှၤမံမုာ်အဆၢကတီၢ် မုၢ်နၤယူၤဖးဖီမုၢ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢကတဲပၠးဒီပုၢ်ဒီဝဲၢ်အီၤဒုးန့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤသၢပတီၢ်လၢအဲၣ်ဒိးတဲပၠးဒီပုၢ်ဒီဝဲၢ်. တၢ်ဂ့ၢ်တၢ်ကျိၤတၢ်ကစီၣ်တၢပတီၢ်န့ၣ် ဘၣ်ဃးဝဲဒၣ်လၢ KNU အဝဲဒၣ် KNLA သုးက့နွံနီၤ ပသ့ၣ်ညါလၢ ခီတီၢ်ဟီၣ်ကဝီၤပူၤသုးမီၤစိရိၤ တၢ်ခးလီၤကျိဖးဒိၣ်အဃိ ဘၣ်ဒိဘၣ်ဟးဂီၤဝဲဒၣ်ခီတီၢ်တၢ်ဆါဟံၣ် ဒီးဘၣ်ဒိကမျၢၢ်တဂၤ ခီပညီမ့ၢ်ယုၢ်မူမ့ၢ်နီၤ. တၢ်လီၢ်ဖဲန့ၣ်တခါ ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါန့ၣ် ပသ့ၣ်ညါလၢမ့ၢ်နီၤ ပသ့ၣ်ညါလၢ KNU ဒူသထူၣ်ကီၢ်ရ့ၣ် ဘၣ်ဃးလၢဘံလ့ကီၢ်ဆၣ်အပူၤနီၤ သုးက့တၢတပၤန့ၣ် တၢ်ပၢဟီၣ်ကဝီၤခီဖျိလၢသုးမီၤစိရိၤ အဝဲဒၣ် သုးမီၤစိရိၤ အဝဲ ပြည်သူ့စစ် မ့ၢ်နီၤ သုးမီၤစိရိၤအ ပြည်သူ့စစ် ခံဂၤ အဝဲသ့ၣ်အ့ၣ်လိာ်သး ဒီးစဲးသံလိာ်သးလၢဒီတၢ်ဂ့ၢ်, ဒီးတၢ်ကစီၣ်လီၢ်ခံကတၢၢ်တခါဒ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီးတၢ်ဂ့ၢ်လၢ ပသ့ၣ်ညါလၢ သုးက့ဃုဟီၣ်ကဝီၤပူၤနီၤ လၢရၤမတံ အဝဲကလံၤစိးကလံၤထံးန့ၣ် သုးမီၤစိရိၤသူအီၤထီၣ်ဝဲ drone ဒီးမ့ၣ်ပိၢ်မ့ၢ်ဂ့ၤ, ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီးတၢ်ဂ့ၢ်လၢပသ့ၣ်ညါလၢ ပှၤကီၢ်ပယီၤဖိလၢကၠီၣ်တဲၣ်ဖီၣ်က့ၤဆှၢဝဲဒၣ်ဆူ အဝဲဒၣ်ကီၢ်ပယီၤတပၤ ခီပညီလၢကညီကီၢ်ဟီၣ်ကဝီၤတၢ်ပၢမ့ၢ်နီၤ လၢကီၢ်ဆၢတပၤန့ၣ် ပသ့ၣ်ညါလၢ BGF ဖီၣ်ကဒါဝဲဒၣ်ဒီး ဃ့အီၣ်လီၤဝဲကျိၣ်စ့တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢပတီၢ် ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢပတီၢ်န့ၣ် ဘၣ်ဃးဝဲဒၣ်ဒီး အဝဲဒၣ် KNU ဖၣ်ကီၢ်ရ့ၣ်လၢအမ့ၢ်ဝဲဒၣ် လူၢ်ပျဲၢ်ကီၢ်ဆၣ်နီၤ ခီပညီလူၢ်ပျဲၢ်ကီၢ်ဆၣ်လၢအမ့ၢ်ဝဲ KNLA သုးက့နၣ်ရံၣ်နွံတၢ်ပၢဟီၣ်ကဝီၤ ဖဲမၠၤကၠံငူၤဝ့ၢ်တၢ်ပၢန့ၣ်မ့ၢ်နီၤ ခီပညီလၢပှၤကိးလၢခီတီၢ်ပူၤဖဲန့ၣ်မ့ၢ်နီၤ. ဒီးကိးဝဲဒၣ်လၢ စံဝါမၠဲၣ်ကဝီၤဒ့မ့ၢ်နီၤ ကိးဒၣ်လၢစံဝါမၠဲၣ်ကဝီၤဒ့အပူၤန့ၣ် ဆၢကတီၢ်ဖဲလါ February 9 သီ 2026 ကဘၣ်ဝဲဒၣ်ဖဲဂီၤခီ 7 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤတၢ်ခးလီၤဝဲကျိဖးဒိၣ်ချံလီၤတဲာ်ပိၢ်ဖးဝဲတဖျၢၣ်အဃိ ပိၢ်ဖးဘၣ်ဝဲဒၣ်တၢ်ဆါဟံၣ် တၢ်သူၣ်ထီၣ်အဃိဒီး တၢ်သူၣ်ထီၣ်ဟးဂီၤတဆံးတက့ၢ်အိၣ်ဝဲဒၣ်ဒီး ဘၣ်ဒိဃုာ်ဝဲဒၣ်ဒီးဖိသၣ်တဂၤန့ၣ်လီၤ. တၢ်ဂ့ၢ်အံၤ ပှၤလၢအအိၣ်လၢကမၤမိၢ်အဂ့ၢ် ဘၣ်ဃးလၢလူမှုကယ်ဆယ်ရေး ပှၤလၢတိစၢၤမၤစၢၤတၢ်ဂ့ၢ်ဂီၤအူသ့ၣ်တဖၣ်န့ၣ် စံးဝဲဒၣ်လၢ နၢ်ဟူဝဲဒၣ်ကျိဖးဒိၣ်ကလုၢ်လီၤတဲာ်သီၣ်လၢ မၠၤကၠံငူၤတကပၤဒီး ဖဲန့ၣ်အခါလဲၤအဝဲသ့ၣ်ကရီလဲၤဝဲ ဒီးလဲၤမၤစၢၤက့ၤတၢ်ဆၢကတီၢ်န့ၣ် ထံၣ်ဘၣ်ဝဲဒၣ်လၢတၢ်သူၣ်ထီၣ်လၢအမ့ၢ်ဝဲတၢ်ဆါဟံၣ်န့ၣ် ကျိဖးဒိၣ်လီၤတဲာ်လၢကပၤအဃိဒီး ဟးဂီၤဝဲကျိဖးဒိၣ်က့ၤဖျိးဘၣ်ဝဲတကးဘၣ်အမဲာ်ညါ ဘၣ်ဝဲဒၣ်ဟီၣ်ကဝီၤဖိသၣ်တဂၤဘၣ်ဒိဝဲအဂ့ၢ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. တၢ်ဂ့ၢ်အံၤ ပှၤကမၤမိၢ်ဝ့ၢ်ဖိတဖၣ်စံးဝဲ သုးမီၤစိရိၤဒုးယၤဝဲလီၢ်လၢအဆီလီၤအသးဖဲကမၤမိၢ်ဝ့ၢ်တဖၣ်အံၤ ဖဲတၢ်ဒုးကဲထီၣ်အဆၢကတီၢ်မ့ၢ်ဂ့ၤ ခးဝဲဒၣ်ကျိဖးဒိၣ်အိၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤ. ဒီးတကပၤတခီဆၢကတီၢ်ခဲအံၤ ကမၤမိၢ်ဝ့ၢ်ကပိာ်ကပၤန့ၣ် တၢ်ဒုးကဲထီၣ်အဃိ သုးမီၤစိရိၤလၢအအိၣ်ဖဲကမၤမိၢ်ဝ့ၢ်တဖၣ်အံၤ ခးနါစိၤဝဲကျိဖးဒိၣ်အိၣ်စ့ၢ်ကီးဝဲကိးမုၢ်နံၤဒဲးအဂ့ၢ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢတၢတပတီၢ်, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်ဒ်န့ၣ် KNU KNLA သုးက့တၢ ဘံလ့ကီၢ်ဆၣ်လၢအမ့ၢ်ဝဲဒၣ်မ့ၢ်နီၤ အဝဲကိးဒၣ်လၢ စၣ်သိၣ် ကိးဒၣ်လၢစၣ်သိၣ်သဝီ ဒီးစူသိၣ် စူသိၣ်သဝီ သုးမီၤစိရိၤစုတီၤဖီလာ် ပြည်သူ့စစ် ကဒဲကဒဲမၤသံလိာ်အသး တၢ်ဂ့ၢ်ကဲထီၣ်တခါ KNU ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ် ဒီး KNLA သုးက့တၢတၢ်ပၢဟီၣ်ကဝီၤပူၤ ဖဲကိးဒၣ်လၢစူသိၣ်သဝီ ဆၢကတီၢ်ဖဲလါ February 6 သီ 2026 အနံၤ ကဘၣ်ဝဲဒၣ်ဖဲဂီၤခီ 9 နၣ်ရံၣ်အဆၢကတီၢ် သုးမီၤစိရိၤစုတီၤဖီလာ်လၢအမ့ၢ်ဝဲဒၣ် သုးမီၤစိရိၤဘံၣ်ဘၢအသုးလၢပသ့ၣ်ညါဝဲ ပြည်သူ့စစ် အံၤ ဖဲအိၣ်ဝဲဒၣ်ဖဲ သဝီပူၤ ဟံးတၢ်ဘံၣ်တၢ်ဘၢ ဒီးဟံးတၢ်ဘံၣ်တၢ်ဘၢလၢသဝီဒီးဆီလီၤဝဲတြဲၤတၢ်လီၢ်န့ၣ် ပြည်သူ့စစ် လၢအမံၤမ့ၢ်ဝဲဒၣ် သၣ်အူ ဒီးကိးဒၣ်လၢငကၠီၤ ခံဂၤအံၤ တၢ်တဲအါလိာ်သးဒီးဆဲးလိာ်အသးဒီးဒီအဃိန့ၣ်လီၤ. တၢ်ဆဲးလိာ်သးဒီးဒီအဖီခိၣ် မ့မ့ၢ်လၢ ပြည်သူ့စစ် တၢ်ကိးအမံၤလၢကဲဖး ဒီးကိးစ့ၢ်ကီးအမံၤလိာ်ကွဲန့ၣ်လၢသၣ်အူတဂၤအံၤန့ၣ် ခီဖျိလၢငကၠီၤ ဆဲးဝဲဒၣ်အဟၢဖၢဒီးအသးနါပှၢ်အဃိ သံဝဲဒၣ်တဘျီဃီဖဲဂ့ၢ်ပူၤန့ၣ်လီၤ. တၢ်ကဲထီၣ်သးဝံၤဖဲန့ၣ် သုးမီၤစိရိၤ ပြည်သူ့စစ် တၢ်ကဲထီၣ်သးတၢ်ဂ့ၢ်န့ၣ် ခီဖျိသုးမီၤစိရိၤစုတီၤဖီလာ် ပြည်သူ့စစ် ခံဂၤအံၤ အဝဲသ့ၣ်ဟးကိးပတုာ်ဝဲဒၣ်ကမျၢၢ်စဲးကဲး ဟးလူၤဖီၣ်ဝဲကမျၢၢ်သိလ့ၣ်ဒီးဃ့အီၣ်လီၤဝဲ ကမျၢၢ်သ့ၣ်တဖၣ်ဝံၤ န့ၢ်ဘၣ်ဝဲစ့သ့ၣ်တဖၣ်အံၤ က့ၤနီၤလီၤအီၣ်အသး ဒီးနီၤလီၤသး တသးလီၤပလိာ်ဘၣ် ဒီးခီပညီနီၤလီၤအသးတဘၣ်ဂီၢ်ဘၣ်ဒ်န့ၣ်မ့ၢ်နီၤ ဒီးသးလီၤပလိာ်ဘၣ်ဒီးတၢ်အ့ၣ်လိာ်ကဲထီၣ်ဒီးတုၤလၢတၢ်ဆဲးသံလိာ်သးပတီၢ်န့ၣ်လီၤ. တၢ်ကဲထီၣ်သးဝံၤအလီၢ်ခံ သုးမီၤစိရိၤ စုတီၤဖီလာ် ဘံလ့ဝ့ၢ်ပူၤ လၢအမ့ၢ်ဝဲသုးမီၤစိရိၤပၢၤကီၢ် ကရူၢ်တဖၣ် ဟဲဖီၣ်ဝဲဒၣ်ငၢၵျီၤဒီး က့ၤဒုးဃာ်ဝဲဒၣ်လၢဘံလ့ သုးမီၤစိရိၤပၢၤကီၢ်ဝဲဒၣ်န့ၣ်လီၤ. ဘံလ့ဝ့ၢ်ပူၤအံၤ သုးမီၤစိရိၤသုးပၢၤကီၢ် ပြည်သူ့စစ် တဖၣ် ထီဘိဟးဖီၣ် စဲးကၢၤ ဟးဖီၣ်ဝဲဒၣ်ကါ ဝံၤဟးဖီၣ်ဝဲဒၣ်ပှၤသးစၢ်သ့ၣ်တဖၣ်ဝံၤ ဃ့အီၣ်လီၤဝဲအဂ့ၢ် ကဲထီၣ်ဝဲဒၣ်တဘိယူၢ်ဃီအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါလၢတဲပၠးဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်သၢခါတခါ ဘၣ်ဃးဝဲဒၣ်လၢ KNU KNLA သုးက့ဃု ကီးတရံးကီၢ်ဆၣ်အပူၤ သုးမီၤစိရိၤတၢးလီၤအါထီၣ် drone ကဘီယူၤမ့ၣ်ပိၢ်သ့ၣ်တဖၣ်နီၤ. KNU ဒူပျၤယၤကီၢ်ရ့ၣ် ကီးတရံးကီၢ်ဆၣ် KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤ ကီးတရံးကလံၤထံးကလံၤစိး ဟီၣ်ကဝီၤဒူသဝီသ့ၣ်တဖၣ်ဆၢကတီၢ်ဖဲတၢ်တသီခံသီအတီၢ်ပူၤအံၤန့ၣ် သုးမီၤစိရိၤတကပၤသူအါထီၣ်ဝဲ drone ဒီးဟးတၢၤလီၤဝဲမ့ၣ်ပိၢ်ဒီး ကဘီယူၤဟဲတၢၤလီၤအါထီၣ်ဝဲမ့ၣ်ပိၢ်န့ၣ်လီၤ. တဲဝဲဒၣ် ဆၢကတီၢ်ဖဲပူၤကွံာ်အခါန့ၣ် သုးမီၤစိရိၤတကပၤသူအါဝဲကျိဖးဒိၣ်ဒီးခးလီၤဝဲတၢ်ဒ်န့ၣ်အိၣ်ဝဲ ဘၣ်ဆၣ်တဘျီညါအံၤန့ၣ် သုးမီၤစိရိၤအံၤ သူဝဲဒၣ် drone ဒီးကဘီယူၤကျိဖးဒိၣ်သ့ၣ်တဖၣ်ခဲလၢာ်ခဲဆ့ လၢခးလီၤဝဲလၢတၢ်လီၢ်အါတီၤန့ၣ်လီၤ. တဲဝဲဒၣ်မ့ၢ်နီၤ ကိးမုၢ်နံၤဒဲးဃၣ်ဃၣ်န့ၣ် ပတဲသ့လီၤ. အါတက့ၢ်န့ၣ် ဂီၤတပတီၢ်ဒီးဟါခီတပတီၢ်န့ၣ် တနံၤခံဘျီန့ၣ် အဝဲသ့ၣ်ထီဘိခးလီၤဝဲ ကျိဖးဒိၣ်တၢၤလီၤ drone မ့ၣ်ပိၢ်ဒီးကဘီယူၤမ့ၣ်ပိၢ်သ့ၣ်တဖၣ်မၤဝဲဒၣ်ဒ်န့ၣ်န့ၣ်လီၤ. ကီးတရံးဝ့ၢ်ကလံၤထံး သးယၤကိ ယွၤသ့ၣ် ကိးဒၣ်လၢ မြို့ဟောင်း ဟီၣ်ကဝီၤတၢ်လီၢ်လၢန့ၣ်တဖၣ်ဘီဝၤန့ၣ် ဒူသဝီသ့ၣ်တဖၣ် သုးမီၤစိရိၤလဲၤတၢၤလီၤဝဲ drone ကဘီယူၤမ့ၣ်ပိၢ် ကိးမုၢ်နံၤဒဲးဒီး ပှၤသဝီဖိသ့ၣ်တဖၣ်ဃ့ၢ်ပူၤဖျဲးအသးအဃိ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်လၢသဝီဖိတကပၤတအိၣ်ဘၣ် ဘၣ်ဆၣ်သနာ်က့ မ့မ့ၢ်ဒူသဝီပူၤဟံၣ်ဃီလၢအိၣ်လီၤတဲာ်တ့ၢ်သ့ၣ်တဖၣ်ဒီးတၢ်သူၣ်ထီၣ်ဒီးကမျၢၢ်တၢ်သူၣ်အီၣ်ဖျးအီၣ်ကရၢၢ်သ့ၣ်တဖၣ်အီၤဒ်န့ၣ် ကိးမုၢ်နံၤဒဲးဃၣ်ဃၣ် ဘၣ်ဟးဂီၤဝဲဒၣ်လၢသုးမီၤစိရိၤတၢ်တၢၤလီၤမ့ၣ်ပိၢ်သ့ၣ်တဖၣ်အံၤအဖီခိၣ်အဃိ ဟံၣ်အူထီၣ်ဟးဂီၤဝဲအိၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤ. ဆၢကတီၢ်ဖဲလါဖ့ၤဘြူၤအါရံၤ 8 သီ 2026 အနံၤ သးယၤကိသဝီပူၤ သုးမီၤစိရိၤလၢအအိၣ်ဆီလီၤအသးလၢ ကမၣ်ကိတဖၣ်အံၤ လဲၤတၢၤလီၤဝဲမ့ၣ်ပိၢ်သၢဖျၢၣ်ကဒီးန့ၣ်လီၤ. ဘၣ်ဟးဂီၤကဒီးဝဲ ကမျၢၢ်ဟံၣ်ခံဖျၢၣ်အဂ့ၢ်န့ၣ် သ့ၣ်ညါအါထီၣ်ဘၣ်န့ၣ်လီၤ. တကပၤတခီ ကီးတရံးဝ့ၢ်ကပိာ်ကပၤဝးဝးန့ၣ် ဟီၣ်ကဝီၤတၢ်လီၢ်သ့ၣ်တဖၣ်အံၤ KNU တီခိၣ်ရိၣ်မဲဝဲစုတီၤဖီလာ် KNLA KNDO ဒီးသိၣ်မှံၤသုး PDF သုးပာ်ဖှိၣ်တဖၣ် တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒီးသုးမီၤစိရိၤကိးမုၢ်နံၤဒဲးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်သၢပတီၢ်တပတီၢ် ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တပတီၢ်အီၤဒ်န့ၣ် ပှၤကီၢ်ပယီၤဖိလၢ လဲၤဃုဖံးဃုမၤလၢယီၤကီၢ်ကၠီၣ်တဲၣ်ပူၤ ကၠီၣ်တဲၣ်ပှၤမူဘၣ်ဒါဖီၣ်ဝဲဝံၤ ဆှၢကဒါက့ၤဝဲသ့ၣ်တဖၣ်အံၤန့ၣ် BGF ဖီၣ်ကဒါဒီးဃ့အီၣ်လီၤဝဲဒၣ်တၢ်ဂ့ၢ်တၢ်ကျိၤနီၤ. ကီၢ်ကၠီၣ်တဲၣ်ပူၤတၢ်ဂ့ၢ်အါမံၤအဖီခိၣ် ပှၤလၢကၠီၣ်တဲၣ်ဖီၣ်ဝဲ ဒီးလီၤဆီဒၣ်တၢ်ပှၤကီၢ်ပယီၤဖိတဖၣ် ကၠီၣ်တဲၣ်ဖီၣ်ဝံၤက့ၤဆှၢလီၤဃီၤဝဲဆူကီၢ်ပယီၤ လီၤဆီဒၣ်တၢ်လၢ ရၤမတံဟီၣ်ကဝီၤတၢ်ပၢသူမွဲကျိတခီတဝၢ်တၢ်လီၢ် BGF လၢဘၣ်တၢ်တီခိၣ်ရိၣ်မဲအီၤလၢပသ့ၣ်ညါလၢ မောင်ချစ်သူ စုတီၤဖီလာ်အပှၤတဖၣ် ဖီၣ်ကဒါဝဲပှၤသ့ၣ်တဖၣ်အံၤဝံၤတပတီၢ်ဝံၤ ဃ့အီၣ်လီၤဝဲကဲထီၣ်အသးအဂ့ၢ်န့ၣ် ပှၤဟီၣ်ကဝီၤဖိသ့ၣ်တဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. လီၤဆီဒၣ်တၢ်ပှၤကီၢ်ပယီၤဖိလၢအလဲၤဃုဖံးဃုမၤလၢကီၢ်ကၠီၣ်တဲၣ်ပူၤ လဲၤနုာ်လီၤခူသူၣ် လၢတဘၣ်ဖိးမံသဲစးဘၣ်တဖၣ်မ့ၢ်ဂ့ၤ လၢတၢ်ဂ့ၢ်အါမံၤအဖီခိၣ်သ့ၣ်တဖၣ်လဲၤနုာ်လီၤဝဲ လီၤဆီဒၣ်တၢ်ဖဲ အဝဲတးကီၢ်ရ့ၣ်ဟီၣ်ကဝီၤကီၢ်ဆၢလၢ ကၠီၣ်တဲၣ်ဖီၣ်ချုးပှၤလၢနုာ်လီၤခူသူၣ်တဖၣ်မ့ၢ်ဂ့ၤ လၢဝ့ၢ်ပူၤပှၤကီၢ်ပယီၤဖိလၢကၠီၣ်တဲၣ်လူၤဖီၣ်ဆှၢလီၤဝဲသ့ၣ်တဖၣ်မ့ၢ်ဂ့ၤ ထီဘိန့ၣ် ကၠီၣ်တဲၣ်ပှၤဘၣ်မူဘၣ်ဒါသ့ၣ်တဖၣ် ဖီၣ်ဆှၢကီၢ်ပယီၤဖိတဖၣ်အံၤ အိၣ်ဝဲဒၣ်တပတီၢ်ဝံၤတပတီၢ်အသိးသ့ၣ်ညါဘၣ်န့ၣ်လီၤ. အါတက့ၢ်ယိၤတဖၣ်န့ၣ် ဆှၢဝဲဆူကီၢ်ဆၢ ဝ့ၢ်မဲၢ်စီးဟီၣ်ကဝီၤ လၢပသ့ၣ်ညါဝဲဒၣ်လၢကိးဒၣ်လၢ ဟီၣ်ကဝီၤသူမွဲကျိတခီတဝၢ်တၢ်လီၢ်သ့ၣ်တဖၣ်န့ၣ်လီၤ. လီၤဆီဒၣ်တၢ်ဆၢကတီၢ်ခဲအံၤန့ၣ် ကၠီၣ်တဲၣ်ပှၤဘၣ်မူဘၣ်ဒါသ့ၣ်တဖၣ်ဖီၣ်ဆှၢဝဲဒၣ်ပှၤကီၢ်ပယီၤဖိသ့ၣ်တဖၣ်လၢ မ့ၢ်လဲၣ်ပၣ်အံၤသဝီတခီတဝၢ် ဒီးမဲၢ်ခိးက့ ကီၢ်ဆၢသူမွဲကျိတခီတဝၢ်မ့ၢ်ဂ့ၤ ဒီးကိးဝဲဒၣ်လၢ အ့ကၠ့မၠၣ် ဟီၣ်ကဝီၤသ့ၣ်တဖၣ် လၢ BGF အက့ၢ်သ့ၣ်တဖၣ်အစုပူၤတတီၤအးလီၤဝဲဒၣ်န့ၣ်လီၤ. ပှၤသ့ၣ်တဖၣ်အံၤ တုၤမ့ၢ်အခီဃီၤဆူထံကျိဝၢ်တုၤလၢ BGF တၢ်ပၢဟီၣ်ကဝီၤဒီး BGF ဖီၣ်ကဒါဝဲသ့ၣ်ဝံၤ က့ၤကိးဝဲသ့ၣ်ဆူရၤမတံအဝ့ၢ် ကိးဒၣ်လၢ စ့လဲမၠၣ် အဝဲဒၣ်ကါဖးဒိၣ်အသန့ ဖဲန့ၣ်မ့ၢ်နီၤ ဝ့ၢ်ပံကါက့မ့ၢ်နီၤ ကါဖးဒိၣ်သန့ ခီပညီကါလၢအစံၣ်လၢ ကီၢ်ပယီၤပူၤလၢတၢ်လီၢ်အယံၤန့ၣ်မ့ၢ် တၢ်လီၢ်ဖဲန့ၣ်မ့ၢ်နီၤ ဝံၤလီၤဒ်န့ၣ် တဲဝဲဒၣ် BGF န့ၣ် ဃ့အီၣ်လီၤဝဲပှၤသ့ၣ်တဖၣ်အံၤတဂၤန့ၣ် 15000 မၢဘး ဒီးပှၤသ့ၣ်တဖၣ်အံၤန့ၣ် အဝဲ 15000 မၢလီၤလၢစ့ပယီၤန့ၣ် 189 ကွဲးမ့ၢ်နီၤ အဝဲကွဲးဒ်န့ၣ်မ့ၢ်နီၤ အဝဲအဃိန့ၣ် 18 ကွဲး ကွဲးဝဲဒ်န့ၣ်မ့ၢ်နီၤ 18 ကွဲးနီၤ sorry ဒီးမ့ၢ်တဟ့ၣ်ဝဲဘၣ်အီၤဒ်န့ၣ် ပှၤတပျၢ်လီၤဝဲသ့ၣ်ဘၣ်ဒီး BGF န့ၣ် မၢန့ၢ်ဆူၣ်အဝဲသ့ၣ်လၢ ကဘၣ်ဆဲးကျိးဝဲ phone လၢအဝဲသ့ၣ်ဟံၣ်ဃီပုၢ်ဝဲၢ်ဆွေမျိုးအိၣ်ဒီး ကဘၣ်လွဲလီၤဝဲစ့ဆူ BGF ဘၣ်သ့ၣ်တဖၣ်အပူၤဒ်န့ၣ် အိၣ်ဝဲဒၣ်အဂ့ၢ်န့ၣ် ပှၤလၢအတူၢ်ဘၣ်တၢ်သ့ၣ်တဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. တဲဝဲဒၣ် ဒီးတၢ်ဂ့ၢ်အဖီခိၣ်နီၤ လၢ အဝဲတဲဝဲဒၣ်နီၤ ပှၤလၢအတူၢ်ဘၣ်တၢ်လၢဘၣ်တၢ်ဖီၣ်တဂၤတဲဝဲဒၣ်မ့ၢ်နီၤ အဝဲသ့ၣ်က့ၤဆှၢနၤကိးနၤဖဲန့ၣ်ဝံၤလီၤဒုန့ၣ် မၢနစဲးဖိလၢနဟံၣ်ဖိဃီဖိသ့ၣ်တဖၣ်လၢကလွဲလီၤစ့န့ၣ်လီၤ. ဒီးနလွဲလီၤစ့မ့ၢ်တလၢတပှဲၤဘၣ်ဒီး အဝဲသ့ၣ်န့ၣ် တဲဝဲဒၣ်တပျၢ်နၤဘၣ်. ဝံၤလီၤဒုန့ၣ် အးလီၤက့ၤနၤဆူသုးမီၤစိရိၤအစုပူၤတပတီၢ်သ့ဝဲဒၣ်န့ၣ်လီၤ. ဒီးပှၤတနီၤနီၤလၢဆဲးကျိးက့ၤဒီးဘူးတံၢ်ဆွေမျိုးတန့ၢ်ဘၣ်သ့ၣ်တဖၣ် ပသ့ၣ်ညါဘၣ်လၢအါတက့ၢ် ပိာ်မုၣ်သ့ၣ်တဖၣ်မ့ၢ်ဂ့ၤ ဘၣ်တၢ်က့ၤကိးအဝဲသ့ၣ်လၢ ကၠၢဖၠး အတၢ်လီၢ်တၢ်ကျဲဒီး ပိာ်ခွါသ့ၣ်တဖၣ်တနီၤဒုန့ၣ် တၢ်မၢလဲၤနုာ်လီၤကဲဝဲသုးမီၤစိရိၤအသုးတၢ်ဖီၣ်ဝဲဒ်န့ၣ်အိၣ်ဝဲလီၤ. ဒီးပှၤလၢဟ့ၣ်ကျိၣ်စ့န့ၢ်ဒီး ဘူးတံၢ်ဆွေမျိုးလွဲန့ၢ်အီၤန့ၢ်သ့ၣ်တဖၣ်အီၤဒုန့ၣ် အဝဲသ့ၣ်ပျၢ်လီၤက့ၤဝဲဒၣ်န့ၣ်လီၤ. တဲဝဲဒၣ်တကးဘၣ်အမဲာ်ညါန့ၣ် ဆၢကတီၢ်ခဲအံၤနီၤ လၢတၢ်ဂ့ၢ်တၢ်ကျိၤအါမံၤကီၢ်ပယီၤအပူၤ တၢ်ဂ့ၢ်အါကလုာ်အဖီခိၣ်ဒီး ပှၤဖံးအီၣ်မၤအီၣ်မုၢ်ကျိၤဝဲၤကွာ်တဘၣ်လိာ်ဖိးဒ့ဘၣ်. ပှၤလဲၤဃုဖံးဃုမၤသ့ၣ်တဖၣ် လၢလဲၤခီကီၢ်တဘၣ်ဖှီၣ်ဖိးမံသဲစးဒီးလဲၤနုာ်လီၤခူသူၣ်မ့ၢ်ဂ့ၤ, လၢကီၢ်ပယီၤပူၤ တၢ်ဂ့ၢ် လၢဝ့ၢ်ဘီကီးပူၤ လဲၤဖံးလဲၤမၤတၢ်လၢဝ့ၢ်ပူၤ တၢ်ဂ့ၢ်အါမံၤအဖီခိၣ်ဘၣ်တၢ်ဖီၣ်ဆှၢလီၤသ့ၣ်တဖၣ်မ့ၢ်ဂ့ၤန့ၣ် အပူၤကွံာ်န့ၣ် တဲဝဲဒၣ်မ့ၢ်နီၤ ကၠီၣ်တဲၣ်ပှၤမူဘၣ်ဒါသ့ၣ်တဖၣ်ဆှၢဝဲဒၣ်ဆူရၤမတံ ဝ့ၢ်မဲၢ်စီး ကီၢ်ဆၢ တၢ်ရ့လိာ်မုာ်လိာ်တိၤနီၣ်ဂံၢ်ခံ ဘၣ်ဆၣ်သနာ်က့ စးထီၣ်ဝဲဒၣ်ဖဲ လါအီကူး 18 သီ 2025 ဝံၤအလီၢ်ခံ ခီဖျိလၢကီၢ်ဆၢတိၤဝဲအံၤ ဘၣ်တၢ်ပ့းကွံာ်ဝဲအလီၢ်ခံဒီး ကၠီၣ်တဲၣ်တကပၤအံၤန့ၣ် က့ၤဟူးဂဲၤဆှၢကဒါက့ၤဝဲပှၤကီၢ်ပယီၤဖိသ့ၣ်တဖၣ်လၢဆူ မ့လၢပၤအ့ကၠ့မံၤတကပၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါလၢတဲပၠးဒီပုၢ်ဒီဝဲၢ် အလီၢ်ကတၢၢ်တခါ လွံၢ်ခါတခါတဲပၠးဒီပုၢ်ဒီဝဲၢ်မ့ၢ်နီၤ. ဒီပုၢ်ဒီဝဲၢ်တနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒ်မ့ၢ်ဒၣ်ထဲအံၤလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤ လီၤတိၢ်လီၤဆီမ့ၢ်အိၣ်ဒ်န့ၣ် လၢတၢ်ဖံးတၢ်မၤမ့ၢ်ပျၢ်မ့ၢ်အက့ၤမးဒီး တၢ်ဂ့ၢ်အံၤအဖီခိၣ်ဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုး.